တနံၤညါအံၤ ယကတဲပၠးဘၣ်ဃး federal အဂ့ၢ်, ဘၣ်မနုၤဃိလၢပအိၣ်လၢပှၤကညီကျါန့ၣ် လီၤဆီဒၣ်တၢ်ယသးလၢ KNU န့ၣ် ထီဘိန့ၣ် ဟးလူၤတဲဝဲ federal federal အဃိန့ၣ်, အဃိန့ၣ် တၢ်တထံၣ်န့ၣ် တၢ်လၢယအဲၣ်ဒိးတဲန့ၣ် ပှၤလၢသူၣ်အိၣ်သးအိၣ်မၤလိဝဲဒၣ် federal န့ၣ် ဘၣ်ဃးလၢ website တခါအံၤန့ၣ် အဖးဂ့ၤညါဘၣ်ဃးလၢ အဝဲတဲဘၣ်ဃးလၢ federal န့ၣ် ထံကီၢ်အိၣ်ပှဲၤဘ့ၣ်လဲၣ်, ထံကီၢ်တဘ့ၣ်ဒီးတဘ့ၣ်အ federal န့ၣ် အဟ့ၣ်ဝဲတၢ်ဂ့ၢ်တၢ်ကျိၤဖးအါညါ, နာ်က့တၢ်ဂ့ၢ်တၢ်ကျိၤတနီၤနီၤဒီးတ free ဘၣ်နီၤ, နဘၣ် sign up, နဘၣ် sign up ဒ်သိးလၢအဝဲနကဖးကန့ၢ်အဂီၢ်မးနီၤ, နာ်က့န့ၣ် free အိၣ်ဒီဒူၣ်လီၤ. အဃိန့ၣ် ယသးခိၣ်တီန့ၣ် ကွဲးလီၤဝဲဒၣ်လၢ What is federalism and its အဝဲ governmental form ခီမီ federal, ခီမီ federalism တၢ်အိၣ်ဃုာ်အီၣ်ဃုာ်ဒီး တၢ်ပၢတၢ်ပြး ပဒိၣ်ပပှၢ်သ့ၣ်တဖၣ်န့ၣ် အက့ၢ်အဂီၤသ့ၣ်တဖၣ်န့ၣ်ပၠး, ခီမီန့ၣ် the word federal is derived from Latin words foedus ဝဲဒၣ်, အဝဲန့ၣ် တၢ်လၢတၢ်ကတိၤ federal န့ၣ် ဟဲလီၤဝဲဒၣ်လၢ Latin တၢ်ကတိၤလီၤ, တမ့ၢ်ကီၤလၤဝါကျိာ်ဘၣ်, မ့ၢ်ကွဲးကဒါက့ၤလၢကီၤလၤဝါကျိာ်န့ၣ် meaning covenant, တၢ်လၢ covenant န့ၣ် ခီမီန့ၣ် တၢ်အၢၣ်လီၤ တၢ်အိၣ်ဃုာ်အီၣ်ဃုာ်တလိၣ်ဃီ, ပကိးဒၣ်လၢ pact န့ၣ် တၢ်လၢ pact န့ၣ် ခီမီ ခဲမန့ၣ် အိၣ်တလိၣ်ဃီတဖှိၣ်ဃီဒ်သိးသိး, ဒီးလၢအဂၤတမံၤန့ၣ် ကွဲးစ့ၢ်ကီးဝဲလၢ treaty, တဘျီတခီၣ်န့ၣ် federal မၤဝဲတၢ်အၢၣ်လီၤလၢခံခွါယၢ်ပာ်ဘၣ်အဃိ treaty မးနီၤ. တၢ်လၢ federal န့ၣ် တဲဝဲဒၣ် federalism is both principle and a form of government. တၢ်လၢ federal န့ၣ် တၢ်ကတိၤ federal မ့ၢ်ဂ့ၤ federalism မ့ၢ်န့ၣ် အိၣ်ဒၣ်လၢအမိၢ်ပှၢ်လီၤ. လၢအဒံၣ်အဖိယသးလၢပှၤကိးဝဲဒၣ်ကီၤလၤဝါ definition လၢတၢ်ကတဲဝဲခီပညီလီၤတံၢ်လီၤဆဲးန့ၣ် တအိၣ်ဘၣ်. ခီမီတၢ်ကတိၤ federal မ့ၢ်တဲတၢ်ကတိၤယလီၤ love hate တၢ်ကတိၤရၢနာ်က့န့ၣ် အအိၣ်လၢ principle လီၤ. နကအဲၣ်ပှၤဒိၣ်ထဲလဲၣ်န့ၣ် နတဲအီၤတသ့ဘၣ်, အဆံးထဲလဲၣ်နတဲတသ့ဘၣ်. ဒ်သိးလၢတၢ်ကတိၤ hate တၢ်သူၣ်ဟ့သးဟ့န့ၣ် ကပှဲၤဒၣ်န့ၣ် နသးဟ့အီၤထဲလဲၣ် ဒီးနတဲ အဝဲဒိၣ် ခီမီဒိးန့ၢ်သးလၢပှၤတဂၤတဂၤဖီခိၣ်ဒီးပှၤတဒူၣ်ဒူၣ်ဖီခိၣ်မးဝဲန့ၣ် အိၣ်ဝဲဒၣ်လၢ principle လီၤ. အဃိန့ၣ် တၢ်တနံၤညါဃီန့ၣ် ခီမီန့ၣ် ဟီၣ်ခိၣ်ချၢခဲအံၤန့ၣ် federal ထံကီၢ်န့ၣ် လၢအအိၣ်မူအိၣ်ဂဲၤဒ်န့ၣ် အိၣ်ဝဲဒၣ်ခဲလၢာ်ကၠီပျီန့ၣ် နီၢ်ကီၢ်န့ၣ် 25 ဘ့ၣ် အိၣ်ဝဲဒၣ် 25 ဘ့ၣ်ဒီး ဖဲန့ၣ် နကထံၣ်ဝဲဒၣ်တဘ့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 ၣ် တဘ့ၣ်ဒီးတဘ့ၣ်န့ၣ် အဝဲဒၣ် အ federal တဒ်သိးလိာ်သးဘၣ်. ခီမီတဘ့ၣ်တဘ့ၣ်န့ၣ် အအိၣ်သူၣ်ထီၣ်သးန့ၣ် ဟီၣ်ခိၣ်ချၢန့ၣ် ထံကီၢ်န့ၣ် အအိၣ်သူၣ်ထီၣ်သးလၢ federal န့ၣ် အဝဲဒၣ်ပတဲလဲၣ် အဝဲဒၣ်လၢတၢ်ကွဲးပူၤန့ၣ် အိၣ်ဒ်လၢ 25 ဘ့ၣ်မး 25 ဘ့ၣ် နာ်က့န့ၣ် တဘ့ၣ်တဘ့ၣ်န့ၣ် အအိၣ်သူၣ်ထီၣ်သးန့ၣ် တဒ်သိးဘၣ်. အဃိန့ၣ် သုမ့ၢ်ကွၢ်လၢဟီၣ်ခိၣ်ဂီၤအံၤန့ၣ် အမ့ၢ်ကွၢ်လၢဟီၣ်ခိၣ်ဂီၤအံၤန့ၣ် မ့ၢ်ကွၢ်လၢဟီၣ်ခိၣ်ဂီၤအံၤန့ၣ် ဟီၣ်ခိၣ်ဂီၤဝဲ လၢအခါလၢဝဲဒၣ်လၢအဂီၤဂီၤတဒူၣ်န့ၣ် အကဲဝဲ federal ကီၢ်, လၢအဝါဝါဒူၣ်န့ၣ် ကီၤလၤဝါကိးလၢ unitary အကီၢ်ဝဲန့ၣ်မးနီၤ. ဟီၣ်ခိၣ်ချၢဒီတဘ့ၣ်န့ၣ် ဘၣ်ဃးလၢ ထံကီၢ်အိၣ်သူၣ်ထီၣ်သး အဝဲအက့ၢ်အဂီၤန့ၣ် အိၣ်ဒၣ်ခံခါလီၤ. ယတဲတဘျုးဘျီလံအဃိန့ၣ် ယကတဲတဘျီဒီး ထံကီၢ်အိၣ်သူၣ်ထီၣ်သးက့ၢ်အဂီၤန့ၣ် အိၣ်ဝဲဒၣ် federal တခါဒီး unitary, တၢ်လၢ federal ဟီဒုန့ၣ် တၢ်အိၣ်ဃုာ်အီၣ်ဃုာ်, တၢ်လၢ unitary ဟီန့ၣ် အိၣ်ဆၢထၢၣ်လၢကစၢ်ဒၣ်ဝဲ, ခီမီန့ၣ် အဝဲန့ၣ် လဲၤသးယါန့ၣ်. အဃိန့ၣ်ဒီးထံကီၢ်လၢ အဝဲန့ၣ် ပမ့ၢ်ကွၢ်ဂဲၤန့ၣ် ယသးလၢ ပတဲလဲၣ် North America န့ၣ် ကီၢ်ဝဲဒၣ်ခံဘ့ၣ်လီၤ. အိၣ်ဝဲဒၣ် Canada တဘ့ၣ်ဒီး Canada ဖဲဖဲန့ၣ် ပကထံၣ် Canada, Canada တဘ့ၣ်, ဒီး လၢမ့မ့ၢ်လၢ အဝဲတဘ့ၣ်အီၤန့ၣ် America, အဝဲန့ၣ် United States of America အဝဲန့ၣ်ကဲဝဲ federal ထံကီၢ်, ဒီး လၢ South America အီၤန့ၣ် အိၣ်ဝဲဒၣ် ဖဲဖဲန့ၣ် တဘ့ၣ်, အဝဲန့ၣ်ကဲဝဲဒၣ် Bolivia တဘ့ၣ်, ဒီးနမ့ၢ်ကွၢ်လၢလၢတဘ့ၣ်အီၤန့ၣ် ကဲဝဲ Brazil မ့ၢ်အဝဲန့ၣ်ကဲ federal ထံကီၢ်, ဒီးနမ့ၢ်ကွၢ်ဒီးလၢဖီလာ်န့ၣ် အကဲဝဲဒၣ် Argentina, Argentina န့ၣ် ကဲဝဲ federal ထံကီၢ်. ခီမီန့ၣ် လၢ South America ဒီး North America န့ၣ် ထံကီၢ်လၢကဲဝဲ federal ထံကီၢ်န့ၣ် ခဲလၢာ်ကၠီပျီန့ၣ် အိၣ်ဝဲဒၣ် ယဲၢ်ဘ့ၣ်လီၤ. ထံကီၢ်လၢအဂၤပၢ်န့ၣ် ကဲဝဲ unitary ခဲလၢာ်လီၤ. အဃိန့ၣ်ဒီး ပမ့ၢ်က့ၤကွၢ်ကဒါကဒါလၢ Europe တပၤန့ၣ် ထံကီၢ်လၢကဲဝဲဒၣ် federal ထံကီၢ်န့ၣ် အအိၣ်အဘ့ၣ်တအါယံၤဘၣ်, ဒီးကမၤဘူးထီၣ်စဲး အိၣ်ဝဲဒၣ် ဖဲဖဲန့ၣ် ပကထံၣ်ဘၣ်မ့ၢ်ဧါနီၤ, အိၣ်ဝဲဒၣ်တဘ့ၣ်, အဝဲန့ၣ် အိၣ်ဝဲဒၣ်လၢ အဝဲဒၣ် အဝဲန့ၣ် Russia Federation, Russia Federation န့ၣ် အဝဲအံၤဆီၣ်ဒၣ်န့ၣ် အဝဲတၢ်တက့ၢ်နီၢ်ခိၣ်တက့ၢ်န့ၣ် အဝဲလဲၤဘျးလၢ Russia ခီ, အဃိန့ၣ် ဖဲဖဲတဘ့ၣ်, အဝဲန့ၣ်ကိးဝဲဒၣ် Spain, အဝဲန့ၣ်တဲတဘျီလံ ခီမီန့ၣ် တၢ်ဂီၤဂီၤထီၣ်န့ၣ် နာ်က့ဒုန့ၣ် မ့ၢ်တဲတဘ့ၣ်တဘ့ၣ်အီၤဒုန့ၣ် အဝဲန့ၣ် ခီမီန့ၣ် ပှၤလၢမ့ၢ်အဲၣ်ဒိးမၤလိက့ၤဝဲဒၣ် federal အဂ့ၢ်န့ၣ် နမ့ၢ်ဆီၣ်ယၤကဖျါလီၤမး, ထံကီၢ်ဝဲန့ၣ်အမံၤဒ်လဲၣ်န့ၣ် ထံကီၢ်ဝဲန့ၣ် အကီၢ်မနုၤဒ်လဲၣ်အမံၤန့ၣ် အဝဲဖျါလီၤဒၣ်, အဝဲန့ၣ် Republic အဝဲန့ၣ် Ethiopia, ထံကီၢ်ဝဲန့ၣ် federal ထံကီၢ်ယၤန့ၣ်မးနီၤ. အဃိန့ၣ် မ့မ့ၢ်လၢ Asia ဟီန့ၣ် ထံကီၢ်လၢကဲ federal ထံကီၢ်န့ၣ် အိၣ်ဝဲဒၣ် Malaysia, ဖဲဖဲန့ၣ် Malaysia တဘ့ၣ်, ဒီးနမ့ၢ်ကွၢ်လၢဃၢၤထံး အဝဲဒၣ်အိၣ်ဝဲဒၣ် India တဘ့ၣ်, India တဘ့ၣ်, ဒီးနမ့ၢ်ဝဲဒၣ်လၢအဂၤတဘ့ၣ်ဒီးန့ၣ် အိၣ်ဝဲဒၣ် လဲၤတဘ့ၣ်န့ၣ် ကဲဝဲ အဝဲဒၣ် Pakistan ဝဲန့ၣ်မ့ၢ်နီၤ. အဃိန့ၣ်ဒီး မ့မ့ၢ်လၢ Australia န့ၣ် အကဲဝဲဒၣ် federal အဃိဒီး နမ့ၢ်ကွၢ်လၢဟီၣ်ခိၣ်ချၢအံၤန့ၣ် ထံကီၢ်လၢကဲဝဲ federal ထံကီၢ်န့ၣ် အအိၣ်ဝဲဒၣ်ခဲလၢာ်ကၠီ 25ဘ့ၣ်ဒီးအိၣ်25မျိုးလီၤ. ဒီးနမ့ၢ်ကွၢ်လၢအမံၤနာ်က့လီၤအိၣ်လီၤလၢဃၢၤထံးန့ၣ် အမံၤအိၣ်လီၤတဘ့ၣ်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 န့ၣ်မ့ၢ်နီၤ. ဒီး လၢအဂၤရဲၣ်န့ၣ် ကဲဝဲ unitary ခဲလၢာ်လီၤ. ထံကီၢ်လၢအကဲဝဲ unitary ဒီးကက့ၤဆီလဲကသးလၢ federal န့ၣ် တအိၣ်နီတဘ့ၣ်ဘၣ် ဟီၣ်ခိၣ်ချၢအိၣ်ဒၣ် zero လီၤ. ဒီးလၢဟီၣ်ခိၣ်ချၢအံၤန့ၣ် ပှၤလၢအဖီၣ်ထီၣ်တၢ်စုကဝဲၤန့ၣ် လၢအဒုးဝဲဒၣ်တၢ်လၢ အဒုးဝဲဒၣ်ထံကီၢ်တဘ့ၣ်န့ၣ် အိၣ်လၢ unitary ဒီးကဒုးကဲထီၣ်ဝဲလၢ federal န့ၣ် တအိၣ်နီတဘ့ၣ်ဘၣ် ဟီၣ်ခိၣ်ချၢန့ၣ် ပှၤလၢအဒုးတၢ်ယၤန့ၣ်တအိၣ်ဘၣ်. နပှၤဒုးတၢ်လၢဒုးလီၤပှီၤက့ၤ သုးလၢကဆီတလဲကဒါလၢ democracy န့ၣ်အိၣ်, ပှၤလၢအဒုးတၢ်ဒီး ဒုးန့ၢ်က့ၤအထံကီၢ်အိၣ် အဝဲန့ၣ် ပှၤဒုးတၢ်န့ၣ်အိၣ်မ့ၢ်နီၤ တနီၤနီၤတဒုးဝဲန့ၣ် တဒုးဒီးဒုးတဲဝဲတန့ၢ်ဘၣ်အိၣ်. နာ်က့န့ၣ် တၢ်လၢ မ့မ့ၢ်လီၤဆီဒၣ်တၢ်လၢပှၤတနီၤနီၤန့ၣ် အိၣ်လၢထံကီၢ်တနီၤန့ၣ် အဒုးတၢ် ဒုးယါဒီးထံကီၢ်တနီၤ အကပၢလၢစီၤပၤ မ့ၢ်ဂ့ၤ ပၢလၢတၢ်ဘူၣ်တၢ်ဘါ ပၢလၢသုးသ့ၣ်တဖၣ်န့ၣ် ကိးမးလၢ dictatorship ကီးလီၤ ကိးဝဲလၢ Soros သ့ၣ်တဖၣ်န့ၣ် Soros မ့ၢ် ကကဲဝဲသုးမ့ၢ် Soros ကကဲဝဲစီၤပၤမ့ၢ် Soros ကကဲဝဲဒၣ်ပှၤနီၢ်တဂၤမ့ၢ် Soros ဝဲဒၣ် ဘျီအဝဲ ပှၤလၢအဒုးတၢ်ယဲန့ၣ် အိၣ်ဘၣ်ဆၣ်နာ်က့ လီၤဆီဒၣ်တၢ်လၢတၢ်ဒုးလီၤပှီၤဝဲဒၣ် သုး တၢ်ဒုးလီၤပှီၤဝဲဒၣ်သုးပၢတၢ်ပြးတၢ်န့ၣ် အတအိၣ်ကြီဘၣ် အါတက့ၢ်လၢထံဂၤကီၢ်ဂၤလဲၤနုာ်လီၤ လဲၤနုာ်လီၤမ့တမ့ၢ်ဘၣ်န့ၣ် သုးသ့ၣ်တဖၣ်န့ၣ် ကစၢ်ဆီတလဲက့ၤသး ခီမီန့ၣ် ကစၢ်အိၣ်က့ၤလၢတၢ်လီၢ်ခံဒီး ထိၣ်ကဆၣ်လီၤသး ထိၣ်ကဆၣ်လီၤသးလၢခံလီၤဆီကဲထီၣ်က့ၤလၢ democracy တက့တခီမ့ၢ်ဂ့ၤမ့ၢ်နီၤ အဝဲန့ၣ်ဒ်န့ၣ်တကလုာ်အိၣ် မ့မ့ၢ်လၢ ထံကီၢ်လၢပှၤလၢအဖီၣ်ထီၣ်တၢ်စုကဝဲၤဒီးထီဒါဝဲ ထံကီၢ်ပဒိၣ်သုးဒီးဒုးလီၤပှီၤဝဲန့ၣ် အတအိၣ်ဘၣ် တဲဒၣ်ကတိၤလၢနအိၣ်ဒၣ် တဲလၢ ပတဲဒၣ်ကတိၤလၢန့ၣ် အိၣ်ဒၣ် zero လီၤမး အဝဲန့ၣ် အတအိၣ်ဘၣ်မး zero လီၤ နာ်က့အီၤဒုဒီး မ့ၢ်လၢသုးအဆီလဲက့ၤတၢ်အိၣ်မူဒီးဘှီလီၤက့ၤသးဒီး ဟ့ၣ်က့ၤဝဲဒၣ်ကမျၢၢ်တၢ်ပၢတၢ်ပြး democracy တအိၣ် ဒီးပဟ့ၣ်တၢ်ဒိယါသိး ထံကီၢ်လၢ Afghanistan န့ၣ် အမဲရကၤလဲၤဒုးဝဲ လဲၤဒုးလီၤပှီၤဝဲဒၣ်သုး လဲၤဒုးလီၤဝဲဒၣ်သုး လဲၤဒုးလီၤပှီၤဝဲဒၣ် ပတဲမးလၢ တၢ်လၢ Afghanistan န့ၣ် လဲၤဒ်သိးလၢသုးပၢတၢ်လီၤ မၤခါ Afghanistan ထံကီၢ်တဘ့ၣ်လၢ ခီမီန့ၣ် သုးယဲတၢ်ဘူၣ်တၢ်ဘါယဲခံခါယဲ တဲဝဲ dictatorship န့ၣ်ခံခါယဲ ဒီးအမဲရကၤလဲၤဒုးဝဲဘၣ်ဆၣ်သနာ်က့န့ၣ် ပတဲလဲၤလီၤပှီၢ်တကၠိၢ်တလီၢ်လၢဟဲက့ၤထီၣ်ကဒါက့ၤလီၤမး အဃိန့ၣ် ဘၣ်ဃးလၢတၢ်ဒုးလီၤပှီၢ်တၢ်န့ၣ် ဘၣ်ဃးလၢနကဒုးလီၤပှီၢ်သုးမ့ၢ်ဂ့ၤ နဒုးလီၤပှီၢ်ဝဲဒၣ် dictatorship န့ၣ် အကဲအသးကီဒိၣ်မးတၢ်သ့ၣ်တဖၣ်န့ၣ် နာ်က့အီၤဒုန့ၣ် မ့မ့ၢ်လၢသုးသ့ၣ်တဖၣ်ဆီတလဲသးအိၣ်မးအဃိန့ၣ် တၢ်လၢတဲ အဃိန့ၣ်ဒီး အဂၤတမံၤဒီးဟီဒုန့ၣ် ယအဲၣ်ဒိးတဲလၢ website တခါအံၤန့ၣ် ပှၤလၢအဲၣ်ဒိးမၤလိဝဲ website န့ၣ် အဝဲန့ၣ် အိၣ်ဒီဒူၣ်လီၤ အဝဲတၢ်သံကွၢ် why federation မ့ၢ် federation န့ၣ် ဘၣ်မနုၤဃိလၢ federation လၢမ့ၢ်ဂ့ၤလၢမး ပှၤဝဲ federation တၢ်အဝဲတဲအမ့ၢ်ဂ့ၤ ဘၣ်ဃးလၢတၢ်ကွဲးဖီခိၣ်မ့ၢ်ဂ့ၤ အိၣ်ဝဲဒၣ်ဒီး research ခီမီအိၣ်ဒီး case study သ့ၣ်တဖၣ်အိၣ်မ့ၢ်ဂ့ၤမး အဒိ federal အံၤ နမ့ၢ်လဲၤလၢအ website ဖဲန့ၣ် ကထံၣ် federal န့ၣ် အိၣ်ဝဲဒ်လဲၣ်တကလုာ်လဲၣ်မး the model and theory of federalism ခီမီန့ၣ် တၢ်လၢ federal သ့ၣ်တဖၣ်န့ၣ် အက့ၢ်အဂီၤအိၣ်ဒ်လဲၣ် ခီမီ theory န့ၣ် လၢတၢ်တဲအဖီခိၣ်န့ၣ် မၤဝဲဒ်လဲၣ် ခီမီအိၣ်ကလုာ်ကလုာ်မး ဟ့ၣ်ဝဲဒိယါ ကိးဝဲ layer cake federalism န့ၣ် အိၣ်ဖဲ decentralization federalism non-centralization federal အိၣ်မး အဃိမီန့ၣ် federal န့ၣ် အိၣ်ဝဲတဘျုးကလုာ်ညါလၢနတဲအီၤသ့ဒိး နသးလၢနကတဲအီၤဒိး နသးလၢနကဒုးကဲထီၣ်အမိၢ်လံၤမိၢ်ပှၢ်လီၤမး federal န့ၣ် အိၣ်ဘၣ်ယၤလၢအကဲဝဲဒၣ်အမိၢ်လံၤပှၢ်ဒ်န့ၣ် ကဲထီၣ်အဖိလီၤ. အဃိန့ၣ် ယသးကီၢ်ပယီၤတၢ်ဂ့ၢ်န့ၣ် ဒ်သိးပယီၤန့ၣ် အဲၣ်ဒိးဝဲဒၣ်လၢ decentralization တဘျီခီန့ၣ် ဘျီပှၤတနီၤတဲလၢ non-centralization မးနီၤ ခီမီန့ၣ် တၢ်လၢ decentralization န့ၣ် ခီမီန့ၣ် ကဘၣ်ဝဲဒ်သိးဘျၢၣ်ဒ်သိးဃိၣ်န့ၣ်မးနီၤ အဝဲန့ၣ် non-centralization မးနီၤ အဝဲန့ၣ် အ model ဘူးတဘျုးခါညါ အဝဲဒၣ်ယသးလၢ deregulation မ့ၢ်ဂ့ၤ ကိးဝဲဒၣ်လၢ marble cake အဝဲဒၣ် federalism မ့ၢ်ဂ့ၤမး အဝဲန့ၣ်အိၣ်တဘျုးခါမးနီၤ အဝဲန့ၣ် creative federalism အဝဲန့ၣ် competitive federalism အဝဲ competitive federalism ခီမီ state right coffee net ခီမီန့ၣ် အအိၣ်တဘျုးခါညါ federal န့ၣ် ဒီးအဂၤတမံၤဟီန့ၣ်န့ၣ် တၢ်ကတိၤလၢတဖျၢၣ်န့ၣ် ကိးဝဲဒၣ်လၢ devolution န့ၣ် တၢ်လၢ devolution န့ၣ် အကဲဝဲဒၣ်အမၤသးဒီး federal နာ်က့တမ့ၢ် federal ဘၣ် တၢ်လၢ devolution န့ၣ် တၢ်လၢ federal န့ၣ် ညီနုၢ်န့ၣ် federal န့ၣ် အါတက့ၢ်လၢနဘၣ်ဟ့ၣ်ဆူဝဲဒၣ် ကိးဝဲဒၣ် state recognition နဘၣ်ဟ့ၣ်ဆူ nation recognition နဘၣ်ဟ့ၣ်ဆူ လၢ အဝဲဒၣ်လၢကိးဝဲဒၣ် state recognition စံးဒၣ်န့ၣ် နထံနကီၢ် ခီမီ နတၢ် နထံနကီၢ်ကဲဝဲဒၣ် နပၢဘၣ်နထံနကီၢ်နတၢ်န့ၢ်သါန့ၣ် နဘၣ်ဟ့ၣ်ဆူတၢ်တခါန့ၣ် မ့ၢ်လၢအဝဲအိၣ်က့ၤဝဲဒၣ်လၢ federal ထံပူၤ မ့ၢ်ဘျီန့ၣ် ကိးဝဲဒၣ်လၢ nation recognition ခီမီ နကလုာ်န့ၣ် နကဘၣ်ဟ့ၣ်ဃာ်အီၤ ခီမီ နကဘၣ်ဒုးကဲထီၣ် နကဘၣ်ကဲထီၣ်ကလုာ်လၢအဂၤ နဘၣ်ဟ့ၣ်ဃာ်အီၤစံးဒၣ်န့ၣ် ကိး nation recognition န့ၣ် နဘၣ် surrender စံးဒၣ်န့ၣ် လၢထံဂၤကီၢ်ဂၤန့ၣ် န nation ဝဲန့ၣ် တၢ်တပာ်ပနီၣ်နၤဘၣ်. အဝဲန့ၣ်ကိးဝဲတခး မ့ၢ်မ့ၢ်လီၤန့ၣ် ကိးဝဲဒၣ်လၢ government recognition ဘၣ်ဃးလၢနပဒိၣ်နပၢတၢ်ပြးဒၣ်ဝဲန့ၣ် လၢထံဂၤကီၢ်ဂၤတၢ်ပာ်တပနီၣ် နာ်က့လၢ နထံကီၢ်ဝဲပူၤန့ၣ် ကအိၣ်ဝဲဒၣ်ဒီး နကီၢ်စဲၣ်အပဒိၣ်တခါအံၤန့ၣ်မ့ၢ်နီၤ. ဘၣ်ဆၣ်သနာ်လၢ devolution အလီၤဆီတခါလၢ devolution န့ၣ် နဘၣ်ဟ့ၣ်ဃာ်ဝဲဒၣ် နဘၣ်တူၢ်ဆူဝဲဒၣ် န state နထံနကီၢ် တၢ်ပၢဘၣ်သးထံကီၢ်န့ၣ် နဘၣ်ဟ့ၣ်ဆူ ဒီး government ပဒိၣ်န့ၣ် တၢ်ပၢဘၣ်သးဝဲန့ၣ် နဘၣ်ဟ့ၣ်ဆူ မ့မ့ၢ်လၢ devolution န့ၣ် ဘၣ်ဃးလၢကိး nation recognition မ့ၢ်နီၤ. အဝဲန့ၣ်ဘၣ်ဃးလၢကလုာ်တၢ်ပာ်ပနီၣ်န့ၣ် နတလိၣ်ဟ့ၣ်ဃာ်ဘၣ်. ခီမီလၢဟီၣ်ခိၣ်ချၢဒီဘ့ၣ်န့ၣ် အဝဲပာ်ပနီၣ်န့ၣ်ကဲပှၤဒံးပှၤတကလုာ်မး. ခီမီလီၤဆီဒၣ်တၢ်ယသးလၢ ပှၤမ့ၢ်ဂ့ၤလိာ်ကွဲဝဲ CK မ့ၢ်ဂ့ၤ, ပှၤမ့ၢ်လိာ်ကွဲ Olympic က့မ့ၢ်ဂ့ၤ World Cup မ့ၢ်ဂ့ၤန့ၣ် အဝဲန့ၣ်နလဲၤလၢနကစၢ်ဒၣ်ဝဲလီၤ. နတလဲၤဝဲဒၣ်လၢ အဝဲဒၣ်လၢ ခီမီ federal လၢထံကီၢ်အိၣ်ဃုာ် ပကိးပှၤကညီကိး ဒီညိပှၤကိးဝဲဒၣ်လၢကီၢ်စၢဖှိၣ်ယဲန့ၣ်မး နီၢ်ကီၢ်န့ၣ် တၢ်အိၣ်ဃုာ်အီၣ်ဃုာ် အဝဲအဖီလာ်ဘၣ် နလဲၤဝဲနကစၢ်ဒၣ်ဝဲလီၤ. အဝဲန့ၣ် devolution အလီၤဆီဖဲန့ၣ် အဂၤတမံၤအီၤဒ်န့ၣ် တၢ်လၢကိးဝဲဒၣ်လၢ secession န့ၣ် တၢ်လၢ federal အီၤဒ်န့ၣ် နမၤမ့ၢ်တသ့ဘၣ်န့ၣ် ကဲထီၣ်တၢ်လီၤမုၢ်လီၤဖးလီၤန့ၣ် ထံကီၢ်သဲးဖးလီၤ. အဝဲန့ၣ် အဝဲလဲၤဝဲဒၣ်လၢ အဝဲ secession သ့ အဝဲန့ၣ် အဝဲတဲဝဲဒ် အဝဲန့ၣ်ကိးလၢ coercive federation ဖဲန့ၣ် ခီမီန့ၣ် federation န့ၣ် အိၣ်တဘျုးခါညါမး တၢ်တဲန့ၣ် အဝဲဒၣ်နမ့ၢ်ဖးလံန့ၣ် အဝဲဒၣ်ဟ့ၣ်ဝဲဒၣ်ဒိ ဟ့ၣ်ဝဲဒၣ်တဲာ် ဟ့ၣ်ဝဲဒိတဲာ်ဒီး case study ခဲလၢာ်လီၤဝဲန့ၣ် အဃိန့ၣ် ပှၤလၢအသူၣ်အိၣ်သးအိၣ် federal ပှၤလၢဟးတဲ federal သ့ၣ်တဖၣ်န့ၣ် ဒီးအကသ့ၣ်ညါဝဲလံနၤ ပှၤလၢအတသ့ၣ်ညါဘၣ်သ့ၣ်တဖၣ်န့ၣ် သုမ့ၢ်အဲၣ်ဒိးသ့ၣ်ညါ federal အဂ့ၢ်အကျိၤန့ၣ် ခီမီန့ၣ် သုပှၤလၢဖးကလီဝဲဘၣ်န့ၣ် ဟဲဖးဖဲ website တခါအံၤန့ၣ် အိၣ်ဖးအါညါ ဒီးပှၤလၢအဲၣ်ဒိးသ့ၣ်ညါ federal လၢပှၤဖးပယီၤတဘၣ်ဘၣ် ဖးကလီဝါတဘၣ်ဘၣ် ဖးဝဲဒၣ်ယိၤတဘၣ်ဘၣ်ဒ်န့ၣ် မ့ၢ်အဲၣ်ဒိးသ့ၣ်ညါ federal အဂ့ၢ်အကျိၤန့ၣ် ဟဲသံကွၢ်ယၤ ယကတဲပၠးသု ဝဲလၢ detail လၢ တၢ်ကွဲးအိၣ်ဖီခိၣ်န့ၣ် ကတဲပၠး အဃိဝဲဒၣ်တၢ်လၢ federal အီၤန့ၣ်န့ၣ် ဒ်သိးယတဲမုၢ်ကီၢ်လီၤ ကီၢ်အိၣ်ဝဲဒၣ် 25 ဘ့ၣ်ဒီး အ federal န့ၣ် 25 မံၤလီၤ. နာ်က့အီၤဒုဒီး နမ့ၢ်အဲၣ်ဒိးသူၣ်ထီၣ်ကီၢ်ပယီၤ federal နာ်က့န့ၣ် အဝဲန့ၣ် federal လၢအဂၤတမံၤအံၤလီၤ. ဒ်သိးလၢယတဲဖီခိၣ်လီၤ federal န့ၣ် အိၣ်ဝဲတဘျုးကလုာ်ညါအဃိန့ၣ်ဒီး နကဘၣ်မၤဝဲဒၣ် အအံၤမးန့ၣ် ဟ့ၣ်ဝဲအဒိတဲာ်လီၤမး တမ့ၢ်လၢလီၤတံၢ်လီၤဆဲးဘၣ်. ကသိး covenant နာ်က့န့ၣ် covenant န့ၣ် တၢ်အၢၣ်လီၤဝဲန့ၣ် ဟ့ၣ်ဝဲဒီး state case study ခဲလၢာ်လီၤ. တခါစဲးခါစဲး နမ့ၢ်ဖးန့ၣ်အိၣ်လီၤ အိၣ်ဒီးအဂ့ၢ်အကျိၤ နာ်က့န့ၣ် တဟ့ၣ်ဝဲဒီးထီဘၣ် နမ့ၢ်အဲၣ်ဒိးထီထီအီၤဒုန့ၣ် နဘၣ် sign up လီၤန့ၣ် နဘၣ်ဖးဝဲဒၣ်မး ယန့ၣ် အဝဲဒၣ်လဲၤဝဲဒ်န့ၣ် အဃိန့ၣ်ဒီး အဝဲန့ၣ်မ့ၢ်ဒၣ် federal အဂ့ၢ်အကျိၤ အဃိန့ၣ်ဒီးပှၤလၢအအဲၣ်ဒိးသ့ၣ်ညါ federal သ့ၣ်တဖၣ်န့ၣ် သုနုာ်လီၤဖးဝဲဒၣ် website တခါအံၤန့ၣ် website တခါန့ၣ် သုမ့ၢ်လဲၤဖီခိၣ်န့ၣ် ကိး federalism.org အဝဲန့ၣ် နဆီၣ်လီၤဖဲန့ၣ် အဝဲဒၣ်နလဲၤဝဲဒၣ်ဘၣ်လီၤ. ဒီးအဝဲန့ၣ်ကပျးဝဲဒၣ် အဝဲဒၣ်ကပျးဒီး federal တၢ်ဂ့ၢ်တၢ်ကျိၤဒီဒူၣ်လီၤ. ဘၣ်ဃးလၢ အဝဲဒၣ် အ federal ဝဲ ခီဖျိလၢ federal ထံကီၢ်န့ၣ်စှၤ ဒီးထံကီၢ်လၢအအိၣ်သူၣ်ထီၣ်လၢ federal သ့ၣ်တဖၣ်န့ၣ် အါတက့ၢ်လၢ ကီၤလီၤဝါသ့ၣ်တဖၣ်လၢညါန့ၣ် ဟဲပာ်လီၤဝဲဒၣ် လဲၤဒုးပှၤဟီၣ်ခိၣ်တက့ၢ်မ့ၢ်န့ၣ်လီၤ ပာ်လီၤဝဲအခိၣ်တဂၤ လဲၤဒုးဝဲဟီၣ်ခိၣ်တက့ၢ် ပာ်လီၤဝဲအခိၣ်တဂၤအဃိန့ၣ် လၢခံကတၢၢ်လီၤန့ၣ် လၢခံကတၢၢ်ဘျီန့ၣ် ပှၤသ့ၣ်တဖၣ်န့ၣ် ကီၤလၤဝါသ့ၣ်တဖၣ်န့ၣ် ပာ်ဖှိၣ်လီၤကသး ကိးဝဲဒၣ်လၢ federal ဝဲန့ၣ် ခီမီမၤက့ၤဝဲတၢ်အၢၣ်လီၤ နမ့ၢ်ဖးလၢ definition လၢအအိၣ်လီၤ. Definition န့ၣ် ကီၤလၤဝါသ့ၣ်တဖၣ်န့ၣ် မၤက့ၤဝဲ covenant ကိးဝဲ pact န့ၣ် က့ၤအိၣ်က့ၤတလိၣ်ဃီဘူးတံၢ်တၢ်ယဲန့ၣ်မး အဃိန့ၣ် အဝဲဒုးကဲထီၣ် federal မး အဃိန့ၣ် ထံကီၢ်လၢအတကဲဝဲပှၤတကလုာ်အဃိန့ၣ် ကဲအဝဲနးရၣ်လီၤ. အဃိန့ၣ် ဟ့ၣ်ဝဲ case study ယသးလၢတခါအံၤန့ၣ် case study တခါလၢ နမ့ၢ်ဖးဝဲန့ၣ် case study န့ၣ် အိၣ်တဘျုးခါညါ နာ်က့အတ free ကိးခါဒဲးဘၣ်. Case study န့ၣ် ကိးဝဲဒၣ်လၢ USA အဃိန့ၣ် တၢ်လၢအမဲရကၤန့ၣ် ထီဘိန့ၣ် သုသ့ၣ်န့ၣ် ဟးကၠီၣ်ဝဲဒၣ် federal လီၤ. မ့ၢ်ဝဲလၢအမဲရကၤန့ၣ် အကဲဝဲ federal ထံကီၢ်ဒီး အဝဲလီၤဆီဒၣ်တၢ်လၢ တၢ်လၢ USA န့ၣ် အကဲဝဲ non-profit organization တခါ လၢဘၣ်တၢ်ဆီၣ်ထွဲမၤစၢၤလၢ USA ပဒိၣ်လိၤလိၤလီၤ. ဘၣ်ဃး federal တၢ်ဂ့ၢ်ဝဲန့ၣ် ဒီးအါတက့ၢ်န့ၣ် အသုသ့ၣ်န့ၣ် ဟးကၠီၣ်ဝဲဒၣ် ကီၤလၤဝါကိးလၢ promote ဝဲဒၣ် federal မ့ၢ်နီၤ အ promote ဝဲဒၣ် federal န့ၣ် နာ်က့န့ၣ် အ promote ဝဲနာ်က့န့ၣ် တမ့ၢ်လၢအလဲၤထီၣ်လဲၤထီခဲလၢာ်ဘၣ် ဒီးမ့ၢ်ဖးဖဲန့ၣ်အိၣ်လီၤ. Federal လၢအလဲၤထီၣ်လဲၤထီ federal လၢအတလဲၤထီၣ်လဲၤထီဘၣ်န့ၣ် အိၣ်အကလုာ်ကလုာ်လီၤ. ဒီးဟ့ၣ်ဝဲယသးလၢ case study လၢ Ethiopia တၢ်ဂ့ၢ်န့ၣ် အဝဲသုမ့ၢ်ဖးန့ၣ် ဘၣ်ဃးလၢ Ethiopia federal တၢ်ဂ့ၢ်ကီန့ၣ် ကွဲးဝဲဖဲဒီဒူၣ်ဒီထၢ ဒီးတၢ်ဂ့ၢ်န့ၣ်အိၣ်ကလုာ်ကလုာ်ဒီးခဲခဲန့ၣ် အဝဲ Ethiopia federal န့ၣ် အတဟ့ၣ်ဝဲဒၣ် တၢ်စံးဆၢလၢ အလၢပှဲၤဘၣ်မ့ၢ် ခီမီန့ၣ် အဝဲကဲထီၣ်ဝဲတၢ်ဒုးတၢ်ယၤတၢ်အ့ၣ်လိာ်ဝါလိာ်ဒီယုၢ်ဒီပျၢၤလီၤ. အဝဲန့ၣ် အဝဲကွဲးဝဲဒၣ်အံၤ နမ့ၢ်ဖးန့ၣ် အိၣ်ဖဲခဲလၢာ်လီၤ. ဘၣ်ဃးလၢ အဝဲဒၣ် federal ဂ့ၢ်ကျိၤန့ၣ်မ့ၢ်နီၤ အဝဲဟ့ၣ်ဝဲဒၣ်ဒိ case study တခါလၢ federal တၢ်ဂ့ၢ် အဝဲဒၣ်လၢ အဝဲ Ethiopia အဃိန့ၣ် Ethiopia န့ၣ် အိၣ်ဝဲဒၣ်ဖဲ Ethiopia န့ၣ် ကီၢ်တဘ့ၣ် အဝဲဒၣ် Ethiopia federal န့ၣ် အဝဲတအိၣ်လၢ state ဘၣ် ကိးဝဲဒၣ်လၢ region အဝဲဒၣ် nine region state and two capital city အဝဲန့ၣ် အဝဲ official language ဒီး အိၣ်တဘျုးခါညါမး, အဝဲန့ၣ် အဝဲဒၣ် federal န့ၣ် တၢ်ဂ့ၢ်ကီဝဲန့ၣ် မ့ၢ်လီၤန့ၣ် နမ့ၢ်လဲၤကွၢ်ဝဲဒၣ်လၢ ကိးဝဲဒၣ်လၢ နမ့ၢ်လဲၤကွၢ်ဝဲဒၣ်လၢ အဟ့ၣ်ဝဲဒိလ့အိၣ်မး အဝဲဒၣ်လ့န့ၣ် ယကပျးန့ၢ်သု နမ့ၢ်လဲၤကွၢ်လၢတၢ်ထိၣ်သတြီၤဝဲဒၣ် federal လၢကီၢ်တဘ့ၣ်ဒီးတဘ့ၣ်န့ၣ် အအိၣ်တဘျုးခါညါမး ဟ့ၣ်ဝဲဒိယါအံၤ Nepal အ federal ဒီး Switzerland federal လီၤဆီလိာ်သးဒ်လဲၣ်, အဝဲထိၣ်သတြီၤဝဲဒၣ်, ဘျီန့ၣ် analysis ဝဲဒၣ်တၢ်သိၣ်တၢ်သီသ့ၣ်တဖၣ်လၢထံကီၢ်တဘ့ၣ်တဘ့ၣ်န့ၣ် တဒ်သိးလိာ်သးဘၣ်, အဝဲန့ၣ်မးနီၤ အဃိန့ၣ် ဟ့ၣ်ဝဲဒိယါသးလၢ federalism impact on secession movement ခီမီဒၣ်လၢန federal န့ၣ် မၤမ့ၢ်တသ့ဘၣ်န့ၣ် တၢ်ဂ့ၢ်ကီမ့ၢ်ကဲထီၣ်န့ၣ် ဒ်သိး federal န့ၣ် နတၢ်ဂ့ၢ်ကီန့ၣ် ဒ်သိးပှၤဒီမါဝၤန့ၣ် နအိၣ်ဃုာ်လိာ်သးမ့ၢ်တကဲထီၣ်လီၤန့ၣ် နအဲၣ်ဒိးလီၤဖးလီၤမ့ၢ်ဧါအဃိန့ၣ် အကဲတၢ်ဂ့ၢ်ကီယါန့ၣ်တခါ, အဃိန့ၣ် ကွၢ်လၢ federalism impact on secession movement ခီမီန့ၣ် နမၤ federal နအိၣ်ဃုာ်အီၣ်ဃုာ်မ့ၢ်တဘၣ်ဂီၢ်လၢခံလီၤန့ၣ် နအဲၣ်ဒိးခွဲးထုးသးလီၤ. တုၤမ့ၢ်နခွဲးထုးသးလီၤန့ၣ် တၢ်ဒုးတၢ်ယၤကဲထီၣ်အ့ၣ်လိာ်သးဝီလိာ်သးလီၤ. အလဲၤယါန့ၣ်မး အဝဲန့ၣ် အဝဲတဲဟ့ၣ်ဝဲဒိတဲာ်ယါန့ၣ်မးနီၤ အဝဲန့ၣ်ဟ့ၣ်ဝဲဒိယါသးလၢ အဝဲဒၣ် India federalism န့ၣ် ခီမီကီၢ် India န့ၣ် ကဲ federal အံၤလီၤ. အဝဲန့ၣ် Nepal federation ဝဲ federal Sri Lanka federal မးဝဲန့ၣ် federal ကီၢ်တဘ့ၣ်တဘ့ၣ်န့ၣ် အိၣ်တဘျုးခါညါမး အဝဲတၢ်သူၣ်ထီၣ်န့ၣ် မ့ၢ်န့ၣ် ဘၣ်ဃိလၢတၢ်ဘၣ်တဲဝဲဒၣ် federal လဲၣ်န့ၣ် တၢ်လၢ federal န့ၣ် အကဲဝဲဒၣ် ပီလီၤဝဲတၢ်ကတိၤတဖျၢၣ် ဒီးမ့ၢ်စ့ၢ်ဝဲတၢ်ကတိၤတဖျၢၣ်လၢအကတၢၢ်ကတၢၢ်တသ့ဘၣ်. မ့ၢ်လီၤမ့ၢ်စ့ၢ်တၢ်ကတိၤတဖျၢၣ်လၢ တအိၣ်ဒီးအသံးအကာ်ဘၣ်မး တမ့ၢ်လၢ နကဖီၣ်စၢတံၢ်ဃာ်ဒီးပျံၤဒီးဆီၣ်တသ့ဘၣ်. အဒ်သိး unitary ဘၣ်. တၢ်လၢ unitary အီၤန့ၣ် ဟဲလီၤဝဲဒၣ်ဒ်သိး pyramid န့ၣ် ဝံၤလီၤဒီးဝံၤလီၤ ခီမီန့ၣ် pyramid ဘၣ် တၢ်လၢ unitary န့ၣ် ပမ့ၢ်တဲဒီးန့ၣ် ဟဲလီၤဝဲဒၣ်လိၤလိၤဘျီဃီဒီး တၢ်ဖီလာ်ဒူၣ်န့ၣ် ကနၣ်ပြးလၢ federal အီၤန့ၣ် တမ့ၢ်ယၤန့ၣ်ဘၣ်. အဃိန့ၣ် အကဲတၢ်ဘံဘူၣ်စၢၤသး ကဲဝဲတၢ်ဂ့ၢ်ကီမး လီၤဆီဒၣ်တၢ်ထံကီၢ်လၢအတမ့ၢ်ပှၤတကလုာ်ဃီဘၣ်သ့ၣ်တဖၣ်န့ၣ် အဃိန့ၣ် ဟ့ၣ်ဝဲဒိယါသးလၢ Sri Lanka မ့ၢ်ဂ့ၤ Nepal မ့ၢ်ဂ့ၤမးနီၤ ဟ့ၣ်ဝဲယါသးလၢ India မ့ၢ်ဂ့ၤမးနီၤ အဝဲန့ၣ် ဒီးဟ့ၣ်ဝဲဒိဝဲခဲန့ၣ် ဘၣ်ဃးလၢ အဝဲကွဲးတၢ်ဂ့ၢ်န့ၣ် ဒီဒူၣ်ညါ တၢ်ဂ့ၢ်ဘၣ်ဃးဒီးလၢယါသးလၢ စကွၢ်ဒံၣ်န့ၣ် ဂဲၤလိာ်က့ၤ ထံသဘျ့ကီၢ်သဘျ့ ဘၣ်ဃးဒီးထံသဘျ့ကီၢ်သဘျ့တၢ်ဂ့ၢ်န့ၣ် အကွဲးကွဲးတဘျုးခါညါဘၣ်ဃးဒီးလၢ အဝဲဒၣ် website တခါမး နမ့ၢ်လူၤဖးကွၢ်န့ၣ်မးနီၤ အဝဲန့ၣ် လူၤဖးကွၢ်န့ၣ် ဝဲယါသးလၢ federal လၢ Africa န့ၣ် မၤသးယါလဲၣ်မးနီၤ comparative federalism in Africa, Africa န့ၣ် federal ထံကီၢ် ဒီး website ဝဲတခါအံၤန့ၣ် အဖးဂ့ၤညါမး ပှၤလၢအဲၣ်ဒိးမၤလိဝဲဒၣ် federal သ့ၣ်တဖၣ်အဂီၢ်မးနီၤ အဝဲန့ၣ်ပှၤလၢ ခီမီန့ၣ် federal န့ၣ် တလိၣ်လၢပကဘၣ်ဟးမၤလိလၢကလုာ်ဂၤအိၣ်ဘၣ်. တၢ်လၢ federal န့ၣ် original န့ၣ် အဟဲလၢ America အိၣ်လီၤ. America န့ၣ် ကဲဝဲထံကီၢ်တဘ့ၣ်လၢအဒုးအိၣ်ထီၣ်ဝဲ federal ခီဖျိလၢ ထံကီၢ်လၢ ကီၢ်စဲၣ်တဲလဲၣ် ကီၢ်စဲၣ်လၢအဂၤသ့ၣ်တဖၣ်န့ၣ် လၢခံန့ၣ် ဟဲက့ၤမၤသကိးကဒါဒီး အဝဲဒၣ်ပတဲမးလၢ ကိးဝဲဒၣ်လၢ Confederate State န့ၣ်အဃိန့ၣ်ဒီး အဝဲန့ၣ် federal န့ၣ် တၢ် federal န့ၣ် စးထီၣ်သးခီၣ်ထံးဖဲန့ၣ်မးအဃိန့ၣ်ဒီး ပှၤမ့ၢ်ဟးတဲဟးတဲမ့ၢ်ဒီး federal န့ၣ် နမ့ၢ်ဟးကနၣ်လၢပှၤတဲန့ၣ်န့ၣ် တဂၤန့ၣ်ကတဲဝဲတမျိုး တဂၤကတဲမျိုးလီၤ. မ့ၢ်ကလဲၣ်တၢ်လၢ federal န့ၣ် တၢ်တဲအီၤလီၤ တၢ်တဲအီၤခီပညီလီၤတံၢ်လီၤဆဲး တအိၣ်ဘၣ် အိၣ်ဒၣ်အမိၢ်ပှၢ်လီၤအဃိန့ၣ်ဒီး လၢနကမၤန့ၢ်ဝဲတၢ်သးလီၤပလိာ်န့ၣ် ဖးကီညါ, ဒီးထံကီၢ်လၢအအိၣ်ဝဲဒၣ်လၢ အအိၣ်သူၣ်ထီၣ်သးလၢ unitary န့ၣ် အကလဲၤဆီတလဲသးလၢ federal န့ၣ် တအိၣ်နီတဘ့ၣ်အဂီၢ်ကျၢၤန့ၣ်, အဝဲန့ၣ် အမ့ၢ်အိၣ်ဝဲဒၣ်ဒီး ကဟ့ၣ်ပတဲဒိတဲာ်ကဘၣ်မး, နာ်ဂ့ၤန့ၣ် ခီဖျိတအိၣ်ဘၣ်အဃိဒီး ပဟ့ၣ်ဒိတဲာ်တသ့ယ့ၢ်ဘၣ်, ပဟ့ၣ်ဒိတဲာ်တဘၣ်ယ့ၢ်ဘၣ် တၢ်ဂ့ၢ်ကီယၤန့ၣ်, အဃိန့ၣ် နာ်ဂ့ၤအီၤဒုဒီး ပှၤတနီၤဒု လူၤတဲလူၤ promote ဝဲဒၣ် federal မးနီၤ, ခီမီဒ်သိးပှၤကတူၢ်လိာ် federal ယၤန့ၣ်မး အဝဲန့ၣ်, အဃိန့ၣ် ဟ့ၣ်ဝဲဒိဖဲဒီဒူၣ်ညါဘၣ်ဃး federalism of the United Europe ခီမီ လၢ Europe န့ၣ် ထံကီၢ်မိၢ်တဘျုးဘ့ၣ်ညါယဲၢ် အ federal ဒီး America federal န့ၣ် လီၤဆီလိာ်သးဒ်လဲၣ်မးနီၤ, အဃိန့ၣ် ဟ့ၣ်ဝဲဒၣ် ဟ့ၣ်ဝဲဒီဒူၣ်ညါဒ်သိး Great Britain, Switzerland အဝဲ national sovereignty compare တၢ်တခါအိၣ်တဘျုးခါညါ ဟ့ၣ်ဝဲ ဟ့ၣ် အထိၣ်သတြီၤဝဲယၤသိးလၢ America federal ဒီး Mexico federal န့ၣ် လီၤဆီလိာ်သးဒ်လဲၣ် အဝဲမးနီၤ, အအိၣ်တုၤဒၣ်လဲာ်လၢကိးဝဲဒၣ် Chinese and America တၢ်လီၤဆီလိာ်သးဒ်လဲၣ်မး အဝဲန့ၣ် အဟ့ၣ်ဝဲတၢ်ဂ့ၢ်တၢ်ကျိၤန့ၣ်အိၣ်တဘျုးခါညါ ဘၣ်ဆၣ်သနာ်က့န့ၣ် အတနီၤနီၤန့ၣ် နဖးတန့ၢ်ဘၣ်မး အတ free ဘၣ် တနီၤဒု free လီၤမး, အဃိန့ၣ် တၢ်လၢယအဲၣ်ဒိး ဟ့ၣ်ခီဟ့ၣ်နီၤတခါညါဘၣ်ဃးလၢ federal ဂ့ၢ်ကျိၤ, အဃိန့ၣ်ဒီး ပှၤလၢမ့ၢ်အဲၣ်ဒိးသ့ၣ်ညါ federal ဂ့ၢ်ကျိၤန့ၣ် ဟဲသံကွၢ်ယၤသ့, ယကစံးဆၢန့ၢ်အီၤ, ဒီး အဲၣ်ဒိးသ့ၣ်ညါထံကီၢ်ဖဲလဲၣ်တဘ့ၣ်လၢ federal န့ၣ် ဟဲသံကွၢ်ယၤသ့, ယကတဲပျးအီၤ, ဘၣ်ဆၣ်သနာ်က့န့ၣ် federal လၢနလီၢ်ကီၢ်ဒုဒ်လဲၣ်ဒုယတဲတဘၣ်ဘၣ်, မ့ၢ်ဝဲလဲၣ် တယသးယတဲန့ၣ်လီၤ, federal န့ၣ်မ့ၢ်ဒၣ်တၢ်အိၣ်ဃုာ်အီၣ်ဃုာ်တလိၣ်ဃီ, ဖဲန့ၣ်အကွဲးဝဲဒၣ်န့ၣ် ရှင်းလီၤမး ကလီကျိာ်န့ၣ်, အံၤ federal န့ၣ် covenant, တၢ်လၢ covenant န့ၣ် တၢ်အိၣ်ဃုာ်အီၣ်ဃုာ်တၢ်ဖျီသး, ခီမီန့ၣ် နကဖျီသးဒီးပှၤပိာ်မုၣ်တဂၤဒုဒီး ဘၣ်သ့ၣ်သ့ၣ်ဒု အမ့ၢ်ကဲပှၤခရံာ်ဖိဒုဒီး နကဘၣ်ယူၤထံ, မ့တမ့ၢ်အမ့ၢ်ကဲဘါသီခါ နကဘၣ်ဘါသီခါ, အခီမီန့ၣ် အလဲၤက့ၤအိၣ်မးတၢ်လၢ convenient န့ၣ် ခီမီ မ့ၢ်လၢနကွၢ်ဂ့ၤ ခီမီန့ၣ် တၢ်သ့ၣ်တဖၣ်အိၣ်လီၤ. တၢ်လၢကမၤသးတခါခါန့ၣ် တၢ်ဘၣ်ဘျုးမ့ၢ်တအိၣ်ဘၣ်န့ၣ် ပှၤတမၤသကိးတၢ်ဘၣ်. တၢ်ဘၣ်ဘျုးမ့ၢ်အိၣ်မၤသကိးတၢ်လီၤမးန့ၣ် အလဲၤဝဲယၤန့ၣ်မးန့ၣ် တၢ်ဝဲတဟါညါအဲၣ်ဒိးတဲဝဲဃးလၢ federal အဂ့ၢ်အကျိၤအဃိမးန့ၣ် ဒ်သိးပယီၤကီၢ်န့ၣ် ပယီၤကီၢ်န့ၣ် နမ့ၢ်လဲၤတဲပယီၤပဒိၣ်ဝဲမ့ၢ်ပယီၤသုးန့ၣ် နမ့ၢ်လဲၤတဲဝဲ federal တဘျီတဘျီန့ၣ် အဝဲမ့ၢ်ပာ်လီၤတၢ်စုကဝဲၤလီၤ. ခီမီန့ၣ် ကဲဝဲဒၣ်အလဲၤက့ၤမး တၢ်လၢတၢ်ဝဲန့ၣ် ခီမီန့ၣ် ပယီၤန့ၣ် နမ့ၢ်တပာ်လီၤတၢ်စုကဝဲၤဘၣ်န့ၣ် လၢအဂီၢ်န့ၣ် အဝဲတူၢ်ဘၣ်ဝဲဒၣ်လၢ နမၤ federal ဝံၤဒီး နကဲမၤကဒါက့ၤ secession ကိးဝဲဒၣ်နကမၤက့ၤဝဲဒၣ်ထံသဘျ့ကီၢ်သဘျ့န့ၣ် အတၢ်တူၢ်ဘၣ်န့ၣ်အိၣ်ဒ်န့ၣ်အဃိန့ၣ် ပယီၤန့ၣ် နမ့ၢ်လဲၤတဲ federal အဝဲမ့ၢ်ပာ်လီၤကျိလီၤ. အကတၢၢ်ဖဲန့ၣ်လီၤ. နမ့ၢ်တပာ်လီၤကျိဘၣ်ဒီး န federal နာ်က့န့ၣ် အတူၢ်လိာ်ဝဲတသ့ဘၣ်. အလဲၤယါန့ၣ်မး အကတၢၢ်တသ့ဘၣ်ဒီး ဘၣ်အ့ၣ်လိာ်သးဝီလိာ်သးထီဘိလီၤ. အဝဲန့ၣ် အတၢ်န့ၣ်လဲၤယါန့ၣ်မး အဃိန့ၣ် တဟါညါအံၤန့ၣ် ယအဲၣ်ဒိးတဲဝဲအံၤလီၤ. အဝဲန့ၣ် တၢ်ဘျုးတၢ်ဖှိၣ်